ယီၢ်န့ၣ် ဟးဃုမနုၤလဲၣ်, လီၤ, ပှဲၤနၣ်ရံၣ်လံလဲၣ်, နကွၢ်ပှၤမံသုဖိလီၤဘျဲးလၢ, လိၣ်ကုၢ်လၢၤဘၣ်, ဒိၣ်ဝဲဒၣ်ဝံၤလီၤ, နကိးလၢ brother ဝဲလၢန့ၣ် ပှၤကိးတံၢ်ဧါ, လၢန့ၣ် လဲၤတဲဒၣ်ဒီးဒံး, လဲၤတဲအိၣ်တကိးမ့ၢ်မနီၤနီၤ, ဖိသၣ်န့ၣ် အတဲဒၣ်သ့လီၤ, ဝဲ brother, ဟဲလၢပှၤဟံၣ်လီၢ်ခံ, နအိၣ်ဆူၣ်အိၣ်ချ့ဧါ, နမိၢ်လဲၤဖဲလဲၣ်, လဲၤမၤတၢ်မၤ, နပၢ်မၢ်, မၤတၢ်မၤ, နဲနကိးတဲကိး, မၤတၢ်မၤ, နမါအိၣ်ဧါ, နမါမၤတၢ်မၤ နစံးအီၤဒံး, နမါမၤတၢ်, no, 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 တဲဒၣ်န့ၣ်, နသးမံညီၤဒၣ်န့ၣ်, လဲၤယၤ, ညီ, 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 ပြိဒီးဖိသၣ်ကနၤဒီး, ဖုယီၢ်ပြိဒီးဖိသၣ်, နနၣ်ရံၣ်ဧါ, အမုၢ်ဂၤနၣ်ရံၣ်, နထၢဝဲတၢ်ဂ့ၤနက့ၤလီၤကဒါ, ညီ, နကွၢ်ဂ့ၤညီ, ညီ, နကွၢ်ဂ့ၤ, နအိၣ်ဒီးနဖံခံဂၤလၢ်, ညီ, နအိၣ်ဒီးနဖံခံဂၤလၢ်, ညီ, န့ၣ်ဒီးတၢ်ညီလၢနဃးဃ့ဒီး, မၤလၢညီပဖးလၢ, ပကွၢ်လီၤ, ညီ, ညီ, တဂၤလီၤ, ဆူမိၢ်လီၤ, ကဲ, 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 တဲဖိသၣ်ဘျဲ, ဟဲ, ဟဲ, ညီ, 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 က့ၤဂီၤညီ, ယဘဲယလၢခါမ့ၢ်ဖံနုာ်လၢထီၣ်ညါကျါဝံၤလီၤ, က့ၤ, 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 နၢဘၣ်နၤယၤ, နတဲနၤဒ့ခံတနၢ နၢဘၣ်နၤလံမုၢ်ဘျီညါ ဘၣ်ပိာ်လၢ, ဝဲမွဲဒၣ်, နလဲၤဖဲလဲၣ်, အသးမညီဒ်အံၣ်ဆါလီၤဖဲလီၤဝၤဘၢ, ဘၢဃဲ, လီၤစၢၤလၢယၤဘၣ်, လီၤစၢၤလၢနၤန့ၣ်, ဖုယီၢ်ဟးပြူနၤဧၢ, ပကထံၣ်ဘၣ်ဖုယီၢ်ဟးပြူ, ဟးပြူကိးညါလီၤ, ခိၣ်နူာ်စီလီၤလံ တၢ်သီၣ်တုၤဒုတုၤဒုတုၤ, တုၤတုၤတုၤ, တုၤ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 , အီၣ်ယၤမ့ၤယဲဒၣ်, ဖုယီၢ်ဟးဃ့အီၣ်ဝဲမ့ၤ, ဟ့, အဝဲ, ယတဲ, ဖုယီၢ်ဟးဃုာ်ဂုာ်အီၣ်ဘၣ်, အီၣ်ဝဲကန့ၢ်ဘူးဝဲလဲၣ်, ဝဲစံၣ်တိၢ်, အဂုာ်အီၣ်ဝဲမ့ၤ, ဝဲအဲၣ်ဒိး, အီ နအဲၣ်ဒိးဝဲဒၣ်န့ၣ်, ပှၤကွၢ်ဒီးနၤဒီးမဲာ်ကး, ပှၤဆူချ့မိၢ်လီၤလၢသရၣ်မုၣ်အဘျီညါဒီးမဲာ်ကးဘ့ၣ်နီၤ, ဝဲသရၣ်မုၣ်, မင်္ဂလာပါ ဆရာမ, ဆရာမကိုပဲ, ဆရာမကိုပဲ, ထိၣ်ဒ့ၣ်ဃါကသဲး, ထိၣ်ဒ့ၣ်ဃါကသဲးသရၣ်ဆၣ်ကုၢ်အ, တၢ်အဆၣ်လီၤ, ဆရာမ, တၢ်ဂၢၢ်သးဒီးဆိမိၣ်အူ, ဆရာမကိုပဲ, ကနၤလီၤဝဲသးဝံၣ်ဒီး, တၢ်ဂၢၢ်သးဝဲ, ဆိမိၣ်ဆိမိၣ်, မလံၤကျၢၤ တလၢကျီဒီးကနၤ, သ့ကျၢၤ, လူၸခါကျါ နီၢ်စါသး နီၢ်စါသး, နီၢ်စါသးမ့ၢ်, နမ့ၢ်ဟးက့ၤအီၤတကး, နီၢ်စါသး, နီၢ်စါသးမ့ၢ်, စါသးမ့ၢ်, နဘၣ်ယဘၣ်အိၣ်သွဲဖဲ, နဘၣ်ယဘၣ်အိၣ်သွဲဖဲ, နီၢ်စါသးမ့ၢ်, စါသးမ့ၢ်, စံၣ်လံ စံၣ်လံ စံၣ်လံ, ဟီ, ကၠီတဘ့ၣ်သံ ကၠီန့ၣ်, ကၠီမနုၤတဘ့ၣ်လီၤသံ, ယကလဲၤအီၣ်မ့ၢ်သံ, ကဲပှၤဘုးလီၤမ့ၤလံ, အလါ ဝဲသ့ၣ်ညါနဖီသၢ, ဝဲဟံးဆိထံတမံဘၣ်သ့ၣ်ညါဝဲနၤ ဝဲမံလံဟံးဆိထံ, ကဲ ပကထံၣ်ဘၣ်ဖုယီၢ်ဒၢးလၢယီၢ်ကဲ, နစးဝဲဒၣ်, ဒၢးလၢယီၢ်ဒၣ်, ဘၣ်လီၤ, ဒၢးလၢယီၢ်, ဝၣ်မး, လဲၤကွၢ်ပှၤဖိအီၣ်မ့ၤလၢတဂ့ၤ နဟးဂုာ်အီၣ်ပှၤကသူ, ပှၤညၣ်ဃ့ကပှၤကညီ, ညၣ်ဃ့မ့ၢ်ယၤတၢ်န့ၣ်မုၢ်က, ညၣ်ဃ့ဒုးနအီၣ်သ့, အဝဲဘုးလီၤဝဲကၠီတလိၣ် ဆၣ်ဖိစံၣ်တိၢ် ဆၣ်ဖိတမၤ ဆၣ်ဖိန့ၣ်သ့ၣ်ညါယလီၤ, တၢ်အံၤ ဖုယီၢ်ကက့ၤလီၤ တဂီၤညါအံၤ ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, မ့ၢ်က့ၤဒုး ကဘၣ်က့ၤဒီးချံတဂၤလီၤ, တယုၢ်တုၢ်နီၤ, ဘၣ်လဲၤဆှၢနၤတကုာ်ဒံးဧါ, ဘၣ်လဲၤဆှၢနၤတုၤဖဲပှၤဆဲးနီၤ, နက့ၤပှ့ၤသိ နစ့အိၣ်ဆံးလဲၣ်, ခံပီၢ်ညါ, ခံပီၢ်ဒုးသူတလၢာ်ဘၣ် တဃၣ်ညါဒံး, သၢလံန့ၣ်, ဟံးဆိန့ၣ်ဖဲန့ၣ် ယခီလီၤလၢ, တၢ်ခံပီၢ်နက့ၤကၠီ ကွၢ်လီၤထိၣ်ဒ့လံတကံကမါ, တၢ်အံၤ, နက့ၤကၠီအဘူးဘျါန့ၣ်, အိၣ်ဒံးတဘူးဒံးဒီး, ဒီးဘူး ဖဲပိန့ၣ်တဲဖျၢၣ်န့ၣ် ပူၤအိၣ်ဒံးတဘူးဒံးလဲၤဘုးန့ၣ်ကွၢ် စးသးမ့ၢ် စးသးမ့ၢ်, စးသးမ့ၢ် စးသးမ့ၢ်, အိၣ်ခိးယၤ, အိၣ်ခိး ကျမကို ဆရာမကိုပဲ, ကျမ, လဲၤဃုသ့ၣ်မုၣ်ဝဲ, အ့ၣ်ဒၣ်ဝဲ ပကမၢအ့ၣ်န့ၣ် အ့ၣ်ပၠးလၢနၤမတၤခဲလၢာ်န့ၣ်ဘျီန့ၣ်, ခဲလၢာ်န့ၣ် အ့ၣ်ပၠးဒီးခဲလၢာ်, အ့ၣ်ဒီးဝဲကလဲၣ်, ဆရာမ, ဆရာမ, ထံအီ ထံအီ ထံအီ, ကဲ ပှၤပျဲလီၤမ့ၤဝံၤလံ, ပှၤပျဲလီၤမ့ၤဝံၤလဲၤလီၤ, စးသးဒီးစးသး, ဟဲလံ သူငယ်ချင်း, သူငယ်ချင်း, Okay, okay, สวัสดีครับ, สวัสดีครับ ဖုယီၢ်တဲဒၣ်ဒီးသူငယ်ချင်း, สวัสดีครับ, No, no, ဟုတ်ပြီ, No, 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 no. လဲၤလီၤ, ကဲဖိကဲလီၤ, အီလၢ အမါတအီၣ်ဘၣ် အီလၢအဝၤ, ဝဲသူငယ်ချင်း, သူငယ်ချင်း, ဝဲသိ, အန့ၣ်နံၤဒီးယံၢ်ဧါ, အီၣ်ဘၣ်သ့အကဟဲက့ၤကၠီန့ၣ် အမ့ၢ်ချီတခွးယံလီၤ, အီၣ်ဝဲဝံၤလံ, အီၣ်လံဒၣ်, နအီၣ်လံဒၣ်အသိ, နအီၣ်လံဒၣ်အသိ, ဝဲသိ, နံၤပှၤတၢ်ဆဲးက့ယီၤဒံး, အပူၤယီၤန့ၣ်, ဝဲသိ, ဝဲတဂၤန့ၣ်ဝဲလါလါ, ကွၢ်လီၤဖုယီၢ်ဒီးနံၤဘၣ်န့ၣ် ဆိကမိၣ်တၢ်အုးဧါတံၤတဲ, တမ့ၢ်တၢ်အုးဘၣ်, မၠး, မၠး, ဒီးသိၣ်ခံဂၤနံၤလဲၤကုၢ်ဒီး, ဝဲသိ, အဝဲဒဲကံ, ဝဲဖံခး နဟဲကွၢ်နလံၤဒံးဧါ, နဟဲကွၢ်နလံၤလၢပှၤအံၤဂ့ၤမး, အကစၢ်ထွဲဒီးလဲၣ်, ဟဲတကုာ်မး, ဝဲသိၣ်ဧါ ယသိၣ်, ယသိၣ်ဧါ ယသိၣ်, လဲၤအီၤသီၣ် လဲၤအီၤ လဲၤအီၤ လဲၤတခွဲဧါ, လဲၤတခွဲဘၣ်လၢသၣ်, လဲၤ, လဲၤ, ယဲယကလဲၤလၢရူလၢဖီပျါ, ယကဘၣ်လဲၤလၢရူ ယကဘၣ်လဲၤလၢတၢ်ဆါဟံၣ် ယကဘၣ်လဲၤ, တံၤဒါယစဲးကဲး, စဲးကဲးလံ, ဘၣ်လီၤဒီး, နက့ၤဘၣ်နလဲၤဒီး အဝဲသ့ၣ်ခဲမဟါမးပတိလိာ်သးဒီး တၢ်ပျုၢ်ဒီးတၢ်ပျုၢ်တိလိာ်သး, မ့ၢ်လံဧါ ပှၤပျဲလီၤဝံၤလံမ့ၢ်ဧါဒၣ်, ပှၤပျဲလီၤမ့ၢ်ဝံၤလံမ့ၢ်ဧါ, အိၣ်တကူၣ်ဘုးလီၤအီၤဒီး ပှၤဖီန့ၢ်ဝဲမ့ၢ်လံဘုးအီၤ, အါထီၣ်ကိာ်ပူၤမး ပှၤဖံနုာ်မ့ၢ်ဘ့ၣ်ဝဲလၢ မၤလီၤခီန့ၣ်, ခီ ခီလီၤ, ခီလီၤ ခီလီၤ ခီလီၤ, ခီလီၤ, သရၣ်ကၠါကုၢ်ဘၣ်သးဂဲၤလီၤ, ဟဲဒၣ်, မ့ၢ်န့ၣ်လီၤခီလၢ, လီၤခီ, မံမး, လဲၤလဲၤလဲၤဘျၢမံ မၤမံကျဲ ကဲကဲ, လၢအဖးဒိၣ်ဘ့ၣ်န့ၣ်တမး, ဖးဒိၣ်, ဟဲပၢၢ်ထီၣ် ဟဲတုၤလီၤလံ နသိၣ်ဟဲလံ, နသိၣ်တၢ်ဘ့ၣ်, နသိၣ်တၢ်ဟဲလံ, ဘုးလီၤခီ, ဘုးလီၤ နဖိကအီၣ်က့ၤ, ဝဲသိၣ်န့ၣ်ကီၢ်သိၣ်, ဝဲသိၣ်, သိၣ်ဟးထီၣ်လံ, လဲၤလဲၤဘုးမ့ၤသ့ၣ် ပကအီၣ်မ့ၤက့ဒီး သိၣ်ဟဲလံ, ဝဲသိၣ်, ဖးန့ၣ်, လဲၤသ့ဃၢၤက့ၤ, ဃုမၤသးတသဲပာ်ဘၣ် လီၤခီ, ခီဖံးသိၣ် ခီဖံး, ခီဖံး, လဲၤဟံးဒီးနအီၣ်လၢတအါဒီးနတဲ, လဲၤဟံးန့ၣ်ခီ, ဝဲသိၣ်, လဲၤသ့ဃၢၤလီၤခီနီၤ, နကလဲၤဘုးအီၣ်ယၤလီၤ, တၢ်တဂ့ၤနီၤ လီၤခီန့ၣ်, အဲ တၢ်တဂ့ၤဒီးယတဲဒီး, ဃုမၤသးသဲပာ်, လီၤခီသဲပာ်ဘျုးဘ့ၣ်လံ လီၤခီကဘုး, ထံချံ, တၢ်လီၤခီ, သရၣ်တဂၤန့ၣ် အၢထံချံဒၣ်, ပှၤအသိၣ်အီၤဒုးဟဲဆ့ထၢၣ်ကွၢ်ဒီး, သိၣ်, က့ၤအီၣ်မ့ၤ, ယဲ, နသိၣ်တၢ်ဒၢးခီၣ်ဖံးတဘၣ်လၢၤဘၣ်ဝဲ, ဒၢးခီၣ်ဖံး, ဝဲ, နဒၢးခီၣ်ဖံး, နဒၢးခီၣ်ဖံးတဘၣ်လၢၤဘၣ်, ဘၣ်ဝဲခီၣ်ဖံးဧါ, ကၠီအံတဲ, နသိၣ်ပီၤ, နသိၣ်နၤဟးဒၢးဝဲခီၣ်ဖံးတလံၣ်လီၤလၢတဂၤဒၢး, လဲၤလံလဲၤလံ ဖုယီၢ်လဲၤဘုးအီၣ်မ့ၤ, ကၠီအံတဲဟးက့ၤလံယဲ, နခီၣ်ဖံးက့ၤပာ်ကဒါခီၣ်ဖံးတဘၣ်နခီၣ်ဖံးဘၣ်တံၤဒဲး ပှၤဖုယီၢ်အဂီၢ်ထီၣ်သိ ထီၣ်သိအိၣ်ဝဲနီၤ ကဲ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 , တၢ်သိတၢ်သး အသိလဲၤလဲၤဟးဃုပှ့ၤန့ၢ်အီၤတဘၣ်ဒီး, အိၣ်ထဲ အသိလဲၤလဲၤဃုတဘၣ် မ့ၢ်အီၤ, အကအီၣ်မ့ၤယဲနဖိပၢ်, ကအီၣ်ယဲ, အီၣ်မ့ၤယဲ, န့ၣ်နသိၣ်ဟးက့ၤလံ သိၣ်ဟးက့ၤ, ဝဲသိၣ်အီၣ်မ့ၤယၤဒီး, no တဝဲဒၣ်, no, ထီၣ်သိဝဲ, တဲဘၣ်ဖီသူတဃ့ဒီး, တဘၣ်ကၠီၣ်နီတစဲးနတဲခွါ, ယကအီၣ်လီၤ, OK, ယကပ့ၤ phone လီၤနီၤ.